က့ၤယွၤအီၣ်မးလီၤ, မးလီၤ ယွၤအီၣ်မးလီၤ, ယွၤအီၣ်မးလီၤ, အိၣ်ဒီးပုၢ်ဒီးဝဲၢ် ဂီၤလၢအဂ့ၤ ဟါလၢအဂ့ၤ ကိးဂၤဒဲးနီၤ, ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, ခဲခဲအံၤဒုး ဟဲလီၤဒီးလံနီၤ, ကတဲပၠးန့ၢ်သုဒီးတၢ်တဲဖိတယုၢ်, မ့ၢ်သုကနၣ်မုာ်ဂၤတမုာ်ဂၤဒုးန့ၣ်နီၤ, ခိးကနၣ်ကွၢ်တက့ၢ်နီၤ, လီၤမၢ်ဒုးန့ၢ်ဖးယံာ်လံ, မ့ၢ်လၢတချုးတဒၣ်ဘၣ်အဃိနီၤ, အဃိန့ၣ် နၢ်ပၢၢ်ဘၣ်ယတၢ်လီၤတိၢ်လီၤကးန့ၣ်တက့ၢ်နီၤ. ပှၤနီၤ ခဲခဲဒုး ပကလဲၤလၢတၢ်တဲဖိလီၤ. တၢ်တဲဝဲဒၣ်လၢညါညါတဘျီနီၤ ပှၤနီၤ, တၢ်ဒီမိၢ်ဝၤအိၣ်ဝဲခံဂၤနီၤ, တၢ်ဒီမိၢ်ဝၤခံဂၤန့ၣ်နီၤ ဖိအါတလၢ အိၣ်ဝဲဒၣ်လၢဟံၣ်ဆံးဆံးဖိတဖျၢၣ်နၤဧၢ, အိၣ်တသ့အိၣ်တဘၣ်ဘၣ်ဒီးဖိဒံဖိအါယဲန့ၣ်န့ၣ်နၤဧၢ, မၤတဘၣ်ဘၣ်အီၣ်တယၢအီတယၢ, ပှၤနမါန့ၣ်န့ၣ် ဒၢထီၣ်နီၤဖဲန့ၣ်နၤ ကိးဖျဲၣ်ဖိလီၤ. ဒီးပှၢ်လံတက့ၢ်နီၤ, မ့ၢ်တဲလၢလၢာ်န့ၣ် ပှၤအဝၤတဂၤဒုးတၢ်ကီတၢ်ခဲထီနၤနီၤ, ဖိအါတလၢန့ၣ်နီၤ ကလုၢ်အီၣ်လုၢ်အီဝဲကလဲၣ်န့ၣ် လုၢ်အီၣ်ဝဲတဘၣ်ဘၣ်. အဝဲန့ၣ်မ့ၢ်လဲၤလၢဂီၤလဲၣ်နီၤ ဟဲက့ၤလၢဟါဒီးအီၣ်ဝဲလၢာ်လီၤနီၤ, တနံၤဃုအီၣ်ဝဲလၢတနံၤဂီၢ်တနံၤဂီၢ်လီၤနီၤ, အီၣ်ဝဲယဲထဲန့ၣ်လီၤ. ကဃုအီၣ်ဝဲလၢတနံၤဂီၢ်ဒီး ကအီၣ်လၢလၢလီၢ်လီၢ်လၢနွံဒီး အိၣ်တန့ၢ်ဘၣ်နီၤ, အဝဲဒီးပှၤတၢ်အိၣ်မူဒုးနးဒိၣ်မးနၤ, အဝဲသ့ၣ်န့ၣ်အိၣ်လၢထံကံကွၢ်ကၠီလီၤ. အိၣ်လၢဟံၣ်ဃာ်ပြဲးဖိတဖျၢၣ်နၤ, ဒီးဖိတဝီန့ၣ် မၤသ့မၤတဘၣ်လၢၤဘၣ်နၤ, မ့ၢ်တဲလၢနးဒိၣ်မးနၤ. နီၤ ပမ့ၢ်တဲတၢ်တနံၤန့ၣ်နၤ, အဝဲလဲၤဃုအီၣ်ဒၣ်လၢပှၢ်လၢထံခံန့ၣ်နီၤ, လၢကွံဖးဒိၣ်န့ၣ်, လၢကွံဖးယီၤထံကျိဖးဒိၣ် ကွံဖးယီၤထံကျိန့ၣ် မ့ၢ်တဲလၢ ဘျီဒ်န့ၣ် ဃုအီၣ်ညၣ်ဒီနံၤနီၤ, မ့ၢ်တဲလၢန့ၣ် ဃုအီၣ်ဒီနံၤန့ၣ် န့ၢ်နီတဘ့ၣ်ဘၣ်နၤ, န့ၢ်ဖဲတဘ့ၣ်ဖိန့ၣ်န့ၣ် မ့ၢ်တဲလၢလၢန့ၣ် အီၣ်တသ့အီၣ်တဘၣ်ဘၣ်နၤ, ဟဲက့ၤဝဲဒၣ်စိလီၤခိၣ်ဒီး ဒီးသးဘၣ်ဖှီၣ်နီၤ, တၢ်လၢနလဲၤဃုအီၣ်ယုၢ်ဒံဖိတၢ်တဘၣ်ဘၣ်လီၤ, နဟဲက့ၤဒီးနသူၣ်ဖှီၣ်သးဖှီၣ်အံၤလီၤနီၤ, ဒီးနဖိနမါနကွၢ်ဒီးဒၢထီၣ်ဒီးယဲန့ၣ်ဒီး နက့ၤဒီးနဃုအီၣ်စူၤအီၤတၢ်တဘၣ်ဘၣ်ဒုဒီး ကသးဖှီၣ်အသးနီၤ. ပှၤနၤ မ့ၢ်တဲလၢလၢာ်န့ၣ်နၤ တၢ်ဖုပှၢ်န့ၣ်ဟဲက့ၤနီၤ, ညၣ်ဖိတဘ့ၣ်န့ၣ်န့ၣ်နၤ ဒိဘျၢဝဲထံန့ၣ် အီၣ်သကိးဝဲဒၣ်ဒီးဟံၣ်ဖိဃီဖိန့ၣ် အီၣ်ဝဲဒီးမ့ၢ်ဝါန့ၣ်လီၤ. ပှၤနၤတၢ်န့ၣ် တဲလၢတဂ့ၤ ပှၤနီၤ အဖိခွါတဂၤန့ၣ်န့ၣ်နၤ တဲန့ၢ် အဖိခွါနွံဂၤတဂၤန့ၣ် တဲန့ၢ်အပၢ်န့ၣ် တဲဝဲပၢ် တဲဝဲဒၣ် သးလဲၤဟးလၢထံကျိကၢၢ်နံၤန့ၣ် သးထံၣ်ဝဲဒၣ်လၢထွံၣ်ဖိတဒုနၤ, သးလီၤကီဟဲက့ၤကိးလၢဟံၣ်နၤ တဲဝဲဒၣ်, တဲန့ၢ်အပၢ်န့ၣ်, ပှၤအပၢ်နာ်က့ၤ ကဆိကမိၣ်လၢသးပူၤနီၤ ပှၤဒီးသး ဖဲထဲန့ၣ်သးလုၢ်အီၣ်သးဒံၣ်သးဖိအံၤဒီး တယဲၢ်ဒီးလံ သးဖိခွါတဂၤကလဲၤဃုန့ၢ်အီၤလၢထွံၣ်ဖိဒုဒု တၢ်ဒု တၢ်မၤအါထီၣ်လံဧါသၢနၤ တၢ်ဒုဆိကမိၣ်ဝဲဃဲဃဲနီၤ ကလုၢ်အီၣ်ဒီးထွံၣ်ဖိဒုဒုဒု ကလၢထီၣ်ဒီးတစဲးဒီး ပှၤနၤ အဝဲတတဲဖိခွါနီတမံၤဘၣ်နၤ ဖိခွါတဲန့ၢ်အဖိခွါန့ၣ် တဘၣ်နီတမံၤဘၣ် နမ့ၢ်လဲၤဟံးလဲၤဟံးအီၤ ပှၤနၤ အၢၣ်လီၤဝဲလၢတၢ်သူၣ်ဃၢသးဃၢပူၤန့ၣ် မ့ၢ်တဲလၢန့ၣ် နၤ မၤတဘၣ်ဘၣ်. အိၣ်ဒီး ဖိခွါနမ့ၢ်လဲၤဟံးဒီးလဲၤဟံး ဟဲက့ၤဒီး မ့မ့ၢ်နသးမ့ၢ်ဖှံ နသးမ့ၢ်မုာ်န့ၣ်ဘၣ်လံမး ပၢ်န့ၣ်သးခုလီၤ. တဲန့ၢ်အဖိခွါယဲန့ၣ် ပှၤနၤ ဆိကမိၣ်တၢ်သ့သ့တနၤနီၤ ပှၤနၤ အဝဲနၤ အဝဲနၤ ဂဲၤထီၣ်လၢဂီၤဒီးလီၤနီၤ. လၢဂီၤဖဲလဲၣ်န့ၣ် အဝဲလဲၤဒီးလံနီၤ လဲၤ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  လဲၤဟုးအီၣ်ပှၤဒီးလံနီၤ လဲၤဟုးအီၣ်ပှၤန့ၣ်နီၤ ဒီသ့သ့တနံၤနီၤ ဟုးဖဲန့ၣ်န့ၣ်တန့ၢ် ဟုးလၢန့ၣ်တန့ၢ် အိၣ်နၤန့ၢ်ညၣ်နီတဘ့ၣ်ဘၣ်နၤ. ပှၤနၤ ပမ့ၢ်တဲလၢအလၢာ်န့ၣ် အဝဲနၢ်ဟူထီၣ်ဝဲတၢ်ကလုၢ်တခါနၤနီၤ ထံကစၢ်န့ၣ် အိၣ်လၢထံခါလာ်န့ၣ်နီၤ လၢကွံတကွံန့ၣ်အပူၤန့ၣ် ထံကစၢ်န့ၣ် အဝဲတဲထီၣ်တၢ်န့ၣ် ကလုၢ်ဖးဒိၣ်သီၣ်လီၤဟုလီၤကညီန့ၣ် တဲဝဲ တၢ်ဖုပှၢ်ဧၢနီၤ နဃုအီၣ်တၢ်ဒီတနံၤညါတန့ၢ်ဘၣ်, တဲဝဲန မ့ၢ်အဲၣ်ဒိးန့ၢ်ညၣ်န့ၣ်နီၤ မၤန့ၢ်သးတၢ်တခါ, တဲဒၣ်နမ့ၢ်က့ၤလၢဟံၣ်န့ၣ်နီၤ နမ့ၢ်ထံၣ်လၢတၢ်ဟဲလၢဟံၣ်ပူၤသီသီတခါန့ၣ်နီၤ ဒ်သိးတၢ်ဟဲနုာ်လီၤလၢဟံၣ်ပူၤသီသီတခါမး တမ့ၢ်လၢအိၣ်တ့ၢ်လၢညါ အိၣ်လီၢ်လံၤတၢ်လီၢ်လံၤဘၣ်မး ဟဲနုာ်လီၤဟံၣ်တနံၤညါန့ၣ်န့ၣ် နမ့ၢ်ထံၣ်တၢ်တခါန့ၣ်န့ၣ်နီၤ နကဘၣ်ဟ့ၣ်ယၤနီၤ တဲဝဲယဲန့ၣ်န့ၣ် ဘျီန့ၣ်န့ၣ် တၢ်ဖုပှၢ်တဂၤန့ၣ် ဆိကမိၣ်ထီၣ်ဝဲ အီ ဘၣ်မဲာ်နၤ, သးဖိခွါကဟဲက့ၤကၠီၤထွံၣ်တဒုဒု သးဟဲလုၢ်ထီၣ် သးကဟ့ၣ်လီၤက့ၤထံကစၢ်လၢထွံၣ်ဖိဒုန့ၣ်လီၤ. ပှၤနၤ အဝဲအၢၣ်လီၤအီလီၤဝဲတၢ်ဒီးထံကစၢ်န့ၣ်နၤ, တဘၣ်နီတမံၤဘၣ် သးကဟဲဟ့ၣ်နၤ တၢ်လၢသးထံၣ်လၢဟံၣ်ပူၤတခါန့ၣ်, တၢ်လၢဟဲအါထီၣ်လၢဟံၣ်ပူၤတခါန့ၣ် သးကဟ့ၣ်နၤလီၤ. တဘၣ်နီတမံၤဘၣ်. ဘျီန့ၣ်န့ၣ် ထံကစၢ်တဲအီၤ okay မ့ၢ်ကဲန့ၣ် နကအၢၣ်လီၤယၤကဲလဲၣ်, အၢၣ်လီၤ နမ့ၢ်အၢၣ်လီၤယၤန့ၣ် နကိးလီၤနစုဒ့သွံၣ်န့ၣ် နကၠီၤလီၤန့ၢ်ယၤဖဲဖဲ ဒ်သိးဒီးပအၢၣ်လီၤအီလီၤ ဒ်သိးပသုတမၤဟးဂီၤပတၢ်အၢၣ်လီၤအီလီၤတဂ့ၤန့ၣ်, နမၤလီၤတံၢ်လီၤဆဲးန့ၢ်ယၤဒ်သိးယကနာ်အီၤနၤန့ၣ်. ပှၤနၤ တၢ်ဖုပှၢ်န့ၣ် အဝဲဟံးထီၣ်ဒီကနၣ်အ့ၣ်အ့ၣ်ဖိတဘ့ၣ်န့ၣ် ပှၤကိးလီၤစုသွံၣ်မၤလီၤကၠီၤဝဲဒၣ်လၢ ထံကျါန့ၣ် တတိၢ်ဃဲလၢနီၤ, ခီပညီန့ၣ် အၢၣ်လီၤအီလီၤသးလံမး မၤဟးဂီၤတၢ်အၢၣ်လီၤန့ၢ်ဘၣ်. ဘျီန့ၣ် ထံကစၢ်န့ၣ်တဲအီၤ နမ့ၢ်တမၤလၢပှဲၤနမူဒါဘၣ်ဒုန့ၣ်နီၤ ယကဆိၣ်ဃီၣ်ဝဲဒၣ်နဟံၣ်ဖိဃီဖိဒီတဒူၣ်နီၤ, ယကဒနၤနာ်က့န့ၣ် သးကဆိၣ်ဃီၣ်နၤတဆိသးလီၤနီၤ. ပှၤနၤဖဲဖဲန့ၣ် တၢ်ဖုပှၢ်ဒုးဆိကမိၣ်ဘၣ်နီတမံၤဘၣ် သးဖိခွါကဟဲက့ၤကၠီၤဝဲဒၣ် ထွံၣ်ဖိတဒုဒုဘၣ်မဲာ်လီၤ. သးကဟဲဟ့ၣ်လီၤက့ၤထံကစၢ်ထံ. ပှၤနၤဖဲဖဲန့ၣ်န့ၣ် ထံကစၢ်န့ၣ်တဲအီၤ okay ဘၣ်မဲာ်လီၤ. အဝဲဟုလီၤနီၢ်ပှၤဖဲတၢ်ကပၤန့ၣ် ပှၤတၢ်ဖုပှၢ်န့ၣ် ဟုလီၤပှၤဒ်န့ၣ် ပၢထုးထီၣ်ညါညါန့ၣ် နအီၣ်လၢအီၣ်ကၠီလၢၤဘၣ်နၤ. ပှၤတၢ်ဖုပှၢ်သူၣ်ဖှံသးညီဟဲက့ၤဝဲနၤ နံၤကမှံနၤ, နံၤတိၢ်နံၤတဲတဂၤနၤလၢကျဲလၢချံပူၤန့ၣ် ဘျီဒ်န့ၣ်နီၤ ပမ့ၢ်တဲလၢအလၢာ်န့ၣ်နီၤ အဝဲဟဲက့ၤဘူးထီၣ်ဒီးဟံၣ်လံနီၤ. ဟဲက့ၤဘူးထီၣ်ဒီးဟံၣ်လီၤန့ၣ် ပှၤဖိခွါဆံးဆံးဖိတဂၤန့ၣ် တဲန့ၣ် ပတဲလၢအဝဲ အတဲပာ်လၢကျဲဟံးထွံၣ်တဂၤန့ၣ်မး ဟဲစံၣ်လၢအအိၣ်လီၤ တဲဝဲဒၣ် ပၢ်ပၢ် နဆိကမိၣ်မတၤဒုးဟဲအါထီၣ်တခါလဲၣ်နီၤ လၢဟံၣ်ပူၤန့ၣ်. ပှၤနၤပၢ်ဒ်စံးဆၢအီၤဒီးသူၣ်ဖှံသးညီ အပၢ်တဲအီၤဒီး ထွံၣ်ဖိဒုဒုန့ၣ်လီၤ. သးဆိကမိၣ်ဒုးထွံၣ်ဖိဒုန့ၣ်လီၤ. တၢ်နဃၣ်ဃၢၤတမ့ၢ်နီတမံၤဘၣ်. ပှၤတဲဝဲခါတံၢ်တံၢ် ဘျီဒ်န့ၣ် အဖိခွါတဲအီၤ ပၢ်တမ့ၢ်ဘၣ် တဲဝဲဒၣ် ပဟံၣ်ပူၤန့ၣ်နီၤ ဟဲအါထီၣ်လၢ ဒ့ဒ့ဖိတဂၤနၤဧၢနီၤ, ဒ့ဒ့ဖိဟဲအိၣ်ဖျဲၣ်အသီတဂၤနီၤ. ပှၤနၤတၢ်ဖုပှၢ်ဝဲန့ၣ် နၢ်ဟူထီၣ်နၤနီၤ သူၣ်လီၤကတံာ်သးလီၤကတံာ်ဧၢနီၤ သူၣ်ပျံၤသးဖုးထီၣ်န့ၣ် သးတနီၤညါန့ၣ် အၢနီၤ တဲတဘၣ်တဲတပိၤလၢၤဘၣ်. တၢ်အၢၣ်လီၤအီလီၤဒီးထံကစၢ်ဝံၤလံဒီး တၢ်အံၤဒုးဘၣ်မၤယလဲၣ်နီၤ. ဘျီန့ၣ်နီၤ အမါန့ၣ်ကွၢ်လီၤဒီး ဒီးတၢ်ဖုပှၢ်တဂၤဒီးဘၣ်လဲၣ်နီၤ ဖိအိၣ်ဖျဲၣ်လီၤသီဒီးသူၣ်တဖှံသးတညီယလဲၣ်. မ့ၢ်အတၢ်အံၤကဲထီၣ်သးယလဲၣ်နီၤ အဝဲစိလီၤခိၣ် တၢ်ဖုပှၢ်န့ၣ်စိလီၤခိၣ်ဒီး အၢနီၤ သးဘၣ်ဖှီၣ်နီၤ အမါကွၢ်လီၤဒီးတၢ်အံၤလီၤကမၢကမၣ်ယနၤ. ဘျီန့ၣ် အမါစံး ဒိၣ်ပှၢ်န့ၣ် မ့ၢ်နဘၣ်မနုၤလဲၣ်. နတၢ်အံၤနဒ်နဖိဟဲအိၣ်ဖျဲၣ်ထီၣ်သီဒီး နဘၣ်သူၣ်ခုသးခုထီၣ်ဒီး နသူၣ်အုးသးအုးယဲန့ၣ်ဘၣ်လဲၣ်. ပှၤနၤဖဲန့ၣ်န့ၣ် အဝဲတဲဘၣ်အမါန့ၣ်လၢသးအၢၣ်လီၤအီလီၤတၢ်ဒီးသး ဒီးထံကစၢ်န့ၣ် ကဲန့ၣ် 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 အၢ အမါနာ်က့န့ၣ် အၢ သူၣ်ဘၣ်ဖှီၣ်သးဘၣ်ဖှီၣ်လီၤဖဲန့ၣ်နီၤ. ဆ့ၣ်နီၤဟီဝဲခံဂၤန့ၣ်န့ၣ် မ့ၢ်တဲလၢာ်န့ၣ် အၢ လီၤသံလီၤသးကညီၤညါဒုန့ၣ် တဲတဘၣ်လၢၤဘၣ် ဟီၣ်ဝဲဒၣ်ခံဂၤန့ၣ် အၢ နီၤ မၤတဘၣ်လၢၤဘၣ်တၢ်န့ၣ် ကီကီခဲခဲယလီၤ. ဒီးဒ်တၢ်လီၤအီလီၤအိၣ်အသိးဒီး အဝဲဒုးကဘၣ်လဲၤလီၤနီၤ. လဲၤဟ့ၣ်လီၤက့ၤအဖိခွါဖိဆံးဆံးဖိလၢအိၣ်ဖျဲၣ်အီၣ်ငဲဖိတဂၤန့ၣ် အဝဲလဲၤနီၤလၢတၢ်သူၣ်တမုာ်သးတမုာ်ပူၤန့ၣ် လဲၤတၢၢ်လီၤက့ၤအဖိခွါလၢကွံပူၤန့ၣ် လဲၤတၢၢ်လီၤဖဲဖဲ ထံကစၢ်ဃ့ထီၣ်တၢ်အလီၢ်န့ၣ်နီၤ ဖဲတၢ်ကလုၢ်ဟဲသီၣ်ထီၣ်လီၢ်န့ၣ် အဝဲတၢၢ်လီၤဖဲန့ၣ်န့ၣ် အဖိခွါတဂၤန့ၣ် တၢၢ်လီၤဖဲန့ၣ်ဘျီန့ၣ်နီၤ အဖိခွါန့ၣ်လီၤလၢထံလာ်န့ၣ်ဘျီန့ၣ် ထံကစၢ်န့ၣ်ဟံးန့ၢ်အဖိခွါန့ၣ်နီၤ ဟံးန့ၢ်အဖိခွါနီၤ မ့ၢ်တဲလၢလၢပမ့ၢ်တဲလၢဖုန့ၣ်နီၤ လဲၤပူၤကွံာ်ဝဲဒၣ်လၢအနံၣ်ဖးအနံၣ်နီၤ မ့ၢ်တဲလၢန့ၣ် ထီၣ်ဘးဝဲဒၣ် 14 နံၣ် 15 နံၣ်ဖဲန့ၣ်သၢနီၤ မ့ၢ်တဲလၢလၢန့ၣ် ဖိသၣ်ဖိဝဲန့ၣ် ဒိၣ်ထီၣ်လံနီၤ တၢ်ထံကစၢ်က့ၤကိးဝဲလၢအဝ့ၢ်လၢထံကလၤန့ၣ်အီၤနီၤ ဖဲဖဲန့ၣ် ပမ့ၢ်တဲလၢလၢန့ၣ်နီၤ မ့ၢ်ဝဲဒၣ်ထူအဝ့ၢ် တၢ်မျၢ်ပလဲအဝ့ၢ်ဧၢ လၢဂ့ၤလၢဝါထူစ့လီၢ်သၢနီၤ တၢ်က့ၤကိးလၢခလၤန့ၣ် တၢ်လၢထံကစၢ်ဝ့ၢ်ခလၤန့ၣ် တၢ်ထူးတၢ်တီၤပျဲၢ်ဧါ မၤဘၣ်ဝဲလဲၣ်. ဝဲနီၤ ဖဲန့ၣ်ဖိသၣ်ဖိဝဲန့ၣ်ဒိၣ်ထီၣ်ဘျီန့ၣ်နီၤ ဒိၣ်တၢ်ဂ့ၤယဲ မ့ၢ်တဲလၢ ဒိၣ်တၢ်ထီထီမီမီ ဒိၣ်တၢ်ဘျၢယဲလၢခိၣ်ဆူၣ်သူရူလၢမဲာ်သၣ်ချံဒုးနီၤ တဲလၢရ့မုၣ်နီၤ မ့ၢ်ကွၢ်ဒီးမုၣ်နီၤ ကဲးဃုာ်တဘျီဃီလဲၣ်. ပှၤနီၤ မၤတဘၣ်လီၤဘၣ်နီၤ ဖဲန့ၣ်ဖိသၣ်ခွါဝဲန့ၣ်ဒိၣ်ထီၣ်လံနီၤ. သ့ၣ်ညါလီၤသးဒီးမိၢ်ပၢ်ဘၣ် တၢ်တထံၣ်ဘၣ်ဝဲညီနီတဘျီ, အိၣ်ဝဲတၢ်ခါလၢန့ၣ် တထံၣ်ဘၣ်ထံကစၢ်ယၤ ထံကစၢ်န့ၣ် ကလုၢ်သီၣ်လီၤမး. ဖိသၣ်ဝဲန့ၣ် နၢ်ဟူဝဲဒၣ်လၢတၢ်ကလုၢ်လီၤမး ထံကစၢ်မ့ၢ်တဲဒၣ်ဒီးန့ၣ် နၢ်ဟူတၢ်ကလုၢ်လီၤနီၤ တထံၣ်ဘူးဝဲပှၤကညီပှၤကညီနီတဘျီဘၣ် ဖဲန့ၣ်န့ၣ် ထံကစၢ်န့ၣ် ဟ့ၣ်ဒိၣ်အီၤတၢ်လၢလၢပှဲၤပှဲၤအိၣ်ဝဲဒၣ်န့ၣ်န့ၣ်နီၤ ပမ့ၢ်တဲလၢန့ၣ် ဒ်သိးဝဲဒၣ်ကစီၤပၤဖိခွါန့ၣ်နီၤ လိၣ်မၤနီတမံၤဘၣ် တၢ်ခဲလၢာ်န့ၣ် ပြးထံကစၢ်ယၤန့ၣ်အီၤ ဖဲန့ၣ် အဝဲဒိၣ်ထီၣ်ဝဲနီၤ မ့ၢ်တဲလၢလၢန့ၣ် ထီၣ် 15 နံၣ်ဖဲလီၤ ပှၤနီၣ်တပျိၤထီၣ်ယဲ မ့ၢ်တဲလၢလၢန့ၣ် ပှၤနီၤ တၢ်တနံၤန့ၣ် ထံကစၢ်တဲအီၤဒ်လဲၣ်နီၤ ထံကစၢ်တဲအီၤ သးကဟးလီၤမၢ်န့ၣ်နီၤ တကၠိဖိနီၤ အိၣ်န့ၣ်လၢဟံၣ်ဒီး ဟးမၤကမူးမၤကမၣ်နီၤ မံၤရ့သးကဟ့ၣ်တ့ၢ်နၤသီခွဲး သီခွဲးဝဲန့ၣ်နီၤ နနုာ်လီၤန့ၢ်ခါဒီဒူၣ်ညါ ခါသီခွဲးတဘိန့ၣ် ခါတဖျၢၣ် သီခွဲးတဘိန့ၣ် ခါတဖျၢၣ်အိၣ်နီၤ ခါလဲၤလဲၤလီၤ ပှၤဖဲန့ၣ်န့ၣ် ထံကစၢ်တဲအီၤလၢနီၤ နဘၣ်မၤစူးမၤစဲးနသးဒီး ခါကျါန့ၣ် နီတဖျၢၣ်ဘၣ် သးဟ့ၣ်တ့ၢ်နၤသီခွဲးနာ်က့ သးမ့ၢ်လၢနကွၢ်ထွဲဒၣ်ကဲန့ၣ်လီၤ. Sorry နီၤ ပှၤနီၤ ဖဲန့ၣ်န့ၣ် ထံကစၢ်တဲအီၤကဲန့ၣ်ဘျီန့ၣ် ပှၤနီၤ တၢ်ဟ့ၣ်တ့ၢ်အီၤဒီးသီခွံသီခွဲးမးမးနီၢ်နီၢ်လီၤန့ၣ်နီၤ ထံကစၢ်န့ၣ် လီၤမၢ်က့ၤနီၤ တၢ်ကလုၢ်န့ၣ်လီၤမၢ်လံနီၤ. ဖိသၣ်ဝဲန့ၣ် အိၣ်ဝဲတနံၤနံၤသီသီ တနံၤနံၤသီသီနီၤ ပှၤတနၢ်ဟူလၢၤဝဲဒၣ် ထံကစၢ်ကလုၢ်လၢၤဘၣ်န့ၣ် ပှၤနီၤ အဝဲတၢ်ကူၣ်ထီၣ်လံန့ၣ်နီၤ တၢ်တဘၣ်လၢနုာ်လီၤကွၢ်စိခါကျါယၤသၢနီၤ. ဖိသၣ်ဝဲန့ၣ် ဟံးထီၣ်သီခွဲးတဘိနီၤ လၢဘၣ်ဝဲဒၣ်ဒီးပဲတြီန့ၣ် အိးထီၣ်ဝဲဃဲနီၤ အိးထီၣ်လီၤကွၢ်ဝဲဒၣ် ထံၣ်ဝဲဒၣ်လၢဘီၣ်သိၣ်တဒုန့ၣ်နီၤ ဘီၣ်သိၣ်တဒုန့ၣ် အိၣ်ဝဲဒၣ် ပှၤဒုးအီၣ်ဝဲဆၣ်လၢနီၣ်ဒီး ဖဲန့ၣ်န့ၣ် ပှၤစၢၤလီၤပူၣ်ဝဲဒီးနီၣ်တပူၣ်ဖဲန့ၣ်န့ၣ် ဖဲဘီၣ်သိၣ်ကပၤန့ၣ် ကွၢ်ဝဲဒၣ် တၢ်တမၤစူးမၤစဲးသးဘၣ် ဒ်သိးထံကစၢ်တဲအီၤန့ၣ် သးမ့ၢ်မၤန့ၣ် ထံကစၢ်တဲအီၤလၢနမ့ၢ်မၤစူးမၤစဲးသးန့ၣ် နကသံလီၤမး နကဘၣ်သံမး. အဃိန့ၣ် အဝဲတမၤစူးမၤစဲးသးဘၣ် ထံၣ်ဝဲဘီၣ်သိၣ်ဒီးနီၣ်တပူၣ်ဝဲန့ၣ် အဝဲပ့ၤကြဲန့ၣ် ပ့ၤကြဲလီၤန့ၣ် ဝဲနအိၣ်ခိးဒီးတသီသီ တသီသီနၤ ဘျီဝဲလဲၤအိးထီၣ်ဒီးကြဲလၢသီတဖျၢၣ်ဒီး လၢခါလၢသီတဖျၢၣ်ဒီး လဲၤအိးထီၣ်လီၤန့ၣ် အဝဲထံၣ်ဒီးဝဲဒၣ်လၢကသ့ၣ်သၢဒုနၤ. အိးထီၣ်ဝဲထံၣ်ဝဲလၢကသ့ၣ်သၢဒုန့ၣ်န့ၣ်နီၤ တၢ်ကသ့ၣ်သၢဒုန့ၣ်န့ၣ် အဝဲ အကပၤန့ၣ် တၢ်စၢၤလီၤပူၣ်န့ၢ်အီၤလၢတၢ် အဝဲတၢ်ညၣ်တပူၣ်နီၤ တၢ်ညၣ်ဖဲန့ၣ်တပူၣ်ဖိန့ၣ် ပှၤနီၤ ကသ့ၣ်န့ၣ်န့ၣ် အီၣ်တၢ်ညၣ်သ့ဝဲလဲၣ်မ့ၢ်ဧါ. အဃိန့ၣ်န့ၣ် ဖိသၣ်ဝဲန့ၣ်န့ၣ် အဝဲထံၣ်ဝဲကသ့ၣ်သၢဒုဒီး တၢ်ညၣ်တပူၣ်လီၤ အဝဲပ့ၤကြဲ ပ့ၤကြဲလီၤန့ၣ်နီၤ အိၣ်ခိးဝဲတနံၤနံၤတသီသီ တနံၤသီသီလီၤနီၤ တမၤစူးမၤစဲးသးဘၣ်. ဘျီန့ၣ် အဝဲလဲၤဒီးလၢခါလၢသီတဖျၢၣ်ဒီးနီၤ လဲၤထံၣ်ဝဲဒီးဖဲန့ၣ်နီၤ အိးထီၣ်ဝဲလီၤထံၣ်ဝဲဒၣ်လၢ အဝဲဒၣ် ပမ့ၢ်တဲလဲၤလဲၤတထံၣ်ဝဲဒၣ်လၢ ဒ်သိးဒီးဒီနးသ့ၣ်ဧၢ ဖဲန့ၣ်န့ၣ် ဒ်သိးပှၤကျီသးလၢညါထံၣ်ဧါ ပှၤကၤထီၣ်ဆ့ကူဆ့ကၤဒ်သိးပှၤ အဝဲပှၤဒီဒၢသးလၢထးကျါန့ၣ်ဧါနီၤ ထီၣ်တအံၤထီၣ်တပိၤဖဲန့ၣ်န့ၣ် ပှၤပာ်လီၤပူၣ်ဝဲဖဲန့ၣ်တၢ်န့ၣ်ဖးအံၤလံ ပှၤနီၤ ဖိသၣ်ဝဲန့ၣ်ကွၢ်ဝဲ တၢ်လီၤစ့ၢ်ဝံၤစါဘၣ်အီၤကဲ တၢ်အဝဲတၢ်ပီးတၢ်လီကျါန့ၣ် ပှၤဝဲတဲတမၤစူးမၤစဲးသးဘၣ် ဝဲပ့ၤကကြဲနီၤ ပှၤနီၤ ဘျီန့ၣ် အဝဲန့ၣ်န့ၣ် အဝဲဟဲက့ၤထီၣ်လီၤအိၣ်တနံၤတသီသီ တနံၤတသီသီလီၤဒီး ပမ့ၢ်တဲလၢလၢန့ၣ် တၢ်ကၢၣ်ဘၣ်သးယဲ တနၢ်ဟူဒီးအဝဲတၢ်ကလုၢ်လၢၤဘၣ်လီၤ တနၢ်ဟူထံကစၢ်ကလုၢ်ဘၣ်လီၤ ဆိကမိၣ်ဝဲ ကျဲဝီၢ်န့ၣ်လီၤကွၢ်စီလၢကသ့ၣ်အိၣ်ထံၣ်ဧဲနီၤ အီန့ၣ်ကသ့ၣ်ကြဲးလီၤကွၢ်လီၤနုာ်လီၤဝဲဒၣ် ဘျီန့ၣ်န့ၣ် ကသ့ၣ်တဒုန့ၣ် ဖဲကျါန့ၣ် အဝဲတဲန့ၣ် ဖိသၣ်န့ၣ် ဖိသၣ်ဖိ အဝဲ နထံၣ်မ့ၢ်ဧါအံၤ အဝဲ ပဝဲန့ၣ် ပအီၣ်တၢ်ညၣ်တသ့ဘၣ်. နလဲၤဃုန့ၢ်ဝဲနီၣ်လၢ ဘၣ်သ့ၣ်သ့ၣ်နီၣ်န့ၣ် ကအိၣ်လၢ အဝဲ ဘီၣ်သိၣ်အိၣ်န့ၣ် နလဲၤဟံးန့ၢ်ဝဲ နက့ၤကၠီၤန့ၣ် ဘီၣ်သိၣ်တၢ်ညၣ်ခဲအံၤဘျီ နဟဲဟ့ၣ်ဝဲလၢ နီၣ်န့ၣ်န့ၣ် ပအီၣ်မၤသးကိးညါစဲး, တၢ်ညၣ်ပအီၣ်သ့ဧါနီၤ ကသ့ၣ်တဲအီၤန့ၣ်. ပှၤနီၤ အဝဲ ဆိကမိၣ်လၢသးပူၤ သးမ့ၢ်မၤဒီးမ့ၢ် ထံသးကဘၣ်သံယၤသ့နီၤ. ပှၤမၤဝဲတဘူၣ်ဘၣ်နီၤ ဖဲန့ၣ်န့ၣ် ပှၤမၤန့ၣ် ကသ့ၣ်တဲအီၤ, ကသ့ၣ်ထံၣ်လၢအဝဲစိလီၤခိၣ်ဝဲနီၤ ဆိကမိၣ်ဒ်န့ၣ် ကသ့ၣ်တဲအီၤတဘၣ်နီတမံၤဘၣ်. နမ့ၢ်မၤန့ၢ်သးဒ်သိးသးဃ့နၤန့ၣ်နီၤ နမ့ၢ်လဲၤဟံးန့ၢ်သးနီၣ်သး နမ့ၢ်ဟဲက့ၤပာ်လီၤဖဲဖဲအံၤ နမ့ၢ်ဟံးန့ၢ်တၢ်ညၣ် နမ့ၢ်လဲၤပာ်န့ၢ်ဘီၣ်သိၣ်န့ၣ်န့ၣ် တဘၣ်နီတမံၤဘၣ်. တၢ်ကီတၢ်ခဲမ့ၢ်ထီၣ်လီၢ်ခံန့ၣ် သးကမၤစၢၤနၤခဲလၢာ်လီၤ. သးကကဲန့ၢ်နပျဲၢ် သးကမၤနၤခဲလၢာ်လီၤ. တၢ်ကီတၢ်ခဲမ့ၢ်ဘၣ်န့ၣ် သးကမၤလူၤတဘျီဃီလီၤ. သးကမၤစၢၤနၤမူနီၢ်နီၢ်လီၤ. ပှၤနီၤ အဝဲန့ၣ်န့ၣ် ဖိသၣ်ဖိဝဲန့ၣ် ကနၢ်ဟူဝဲဒၣ်ကသ့ၣ်တဲအါကဲလီၤ. ဝဲ အဝဲဟံးဒီးဝဲတၢ်ညၣ်တပူၤန့ၣ် လဲၤတၢၢ်လီၤဝဲဒၣ်လၢဘီၣ်သိၣ်ကျါန့ၣ် လီၤန့ၣ် အဝဲဟံးဒီးဝဲဒၣ်နီၣ်တပူၤန့ၣ် ဟဲက့ၤတၢၢ်လီၤလၢကသ့ၣ်ကျါန့ၣ် ကသ့ၣ်နာ်က့သူၣ်ဖှံသးညီအီၣ်ဝဲဒၣ်န့ၣ်နီၤ. မ့ၢ်တဲလၢနအီၣ်ဝဲဒၣ်နီၣ်နီၤ အီၣ်နီၣ်လီၤန့ၣ် ပှၤနီၤ မ့ၢ်တဲလၢန့ၣ် ဂ့ၤဆူဘၣ်ဆူလီၤနၤဧၢနီၤ. ကသ့ၣ်ကျါန့ၣ် အဝဲအိၣ်ဒီးဒံးမး ကသ့ၣ်ဝဲကိးယလဲၣ် ကသ့ၣ်အိၣ် ကသ့ၣ်ယူၤကျါန့ၣ်ထံၣ်ဧါ အိၣ်ဒီးဒံးကျါန့ၣ်ထံၣ်ဧါ တၢ်ကျါန့ၣ် ပှၤနီၤ ကသ့ၣ်ကျါန့ၣ် ဝဲ ဖဲန့ၣ်လီၤန့ၣ် ကသ့ၣ်အီၣ်ဝဲအီၣ်ဝဲအူလီၤန့ၣ် ပှၤဖိသၣ်န့ၣ် အဝဲပံးကြဲးနၤ ပံးဒ့ကြဲးလီၤန့ၣ် အဝဲဆ့ၣ်နီၤ ဆိလီၤခိၣ်ဟီနီၤ ဆိကမိၣ်ဝဲဒၣ် သးဒုးသးမၤစိမၤစဲးသးလၢဒုးသးကဘၣ်သံလီၤသ့နီၤ. လီၤန့ၣ်ကသ့ၣ်န့ၣ် နၢ်ဟူဝဲန့ၣ် ဖိသၣ်ဝဲန့ၣ်ဆ့ၣ်နီၤဟီလီၤန့ၣ် ဝဲတဲန့ၣ် ကသ့ၣ်တဲန့ၢ်အီၤန့ၣ် တဘၣ်နီတမံၤဘၣ် သးကမၤစၢၤနၤ လဲၤနုာ်လီၤလၢနခါဝဲဖျၢၣ်န့ၣ် လၢနထံၣ် အဝဲ ဒီသ့ၣ်နၤသ့ၣ် ဆံကူဆံကၤလၢထးကျါန့ၣ် လဲၤလဲၤဟံးထီၣ်ကၤထီၣ် ဘျီန့ၣ် ပှၤတကၠိဖိန့ၣ် တၢ်ကလုၢ်ဟဲက့ၤလံနၤဧၢနီၤ. အဝဲထံကစၢ်ဟဲက့ၤနၤ အဝဲတဲဝဲဒၣ်မနၤန့ၣ် သးတဲနၤလၢမၤစိမၤစဲးနသးတဂ့ၤန့ၣ် နကဘၣ်သံလီၤ. ဝဲဖဲန့ၣ်န့ၣ် ကသ့ၣ်နၢ်ဟူလီၤ ကသ့ၣ်လူၤတဖိဝဲန့ၣ်န့ၣ်နီၤ လူၤမၢထီၣ်ဖိသၣ်န့ၣ် ကူထီၣ်ကၤထီၣ် မၤဒီးဒံၣ်ဒီးဒီမူနီၢ်နီၢ်ပှၤ ဒၢးထီၣ်ကသ့ၣ် ကသ့ၣ်ယူၤထီၣ်လၢတၢ်ဖီခိၣ်န့ၣ်လၢ အဝဲ ထံဖီခိၣ်န့ၣ် တမ့ၢ်တဲလၢာ်ဒီး အယူၤထီၣ်လၢခိခိၣ်ဘျီန့ၣ် ကသ့ၣ်တဖိက့န့ၣ်နီၤ မ့ၢ်တဲလၢာ်န့ၣ် ကသ့ၣ်တဖိက့လီၤန့ၣ်နီၤ တုၤဝဲဒၣ်လၢ စီၤပၤဝ့ၢ်တဝ့ၢ်နၤနီၤ. စီၤပၤဝ့ၢ်တဝ့ၢ်န့ၣ်နီၤ မ့ၢ်တဲလၢာ်အိၣ်ဒီးလၢ အဖိမုၣ်သၢဂၤနၤ ဒိၣ်တၢ်ဂ့ၤဝါသံဒီးနၤဧၢ တဲလၢာ်တဂ့ၤ ဖဲဖဲန့ၣ်န့ၣ်ဘၣ်လၢ ကစီၤပၤပှၤ ကစီၤပၤပြီတၢ်ဖဲန့ၣ်နၤဧၢ မ့ၢ်တဲလၢာ်န့ၣ် ပှၤနၤ ကသ့ၣ်လဲၤဆှၢဝဲဒၣ်ဖိသၣ်တဂၤန့ၣ် ပှၤလဲၤတုၤလီၤန့ၣ်နၤ ပှၤစီၤပၤဖိမုၣ်တဒါတဂၤန့ၣ်နၤ ကွၢ်ဂ့ၤပသ့ ထံၣ်ဝဲတၢ်ပိာ်ခွါဖိဂၤန့ၣ် တၢ်ပိာ်ခွါဖိအဒိၣ်တၢ်ဂ့ၤသးတဆးဝဲလဲၣ် မ့ၢ်အခီၣ်ဆိသူရၢလၢမဲာ်သၣ်ဒီး လီၤအဲၣ်လီၤကွံန့ၣ် မ့ၢ်တဲလၢာ်န့ၣ် ပှၤနီၤ ဖိသၣ်ဝဲလဲၤတုၤလၢစီၤပၤခီၣ်ထံးလီၤန့ၣ် စီၤပၤကွၢ်ဝဲဒၣ် ဝဲနၤနာ်က့န့ၣ် ကဟဲပြီဒၣ်ယၤသု ဒီးသးကွၢ်နၤဒီး နတလီၤဂာ်ပှၤလၢမၤတၢ်ဆူၣ်လဲၣ် နစုဒ့န့ၣ်န့ၣ် အိၣ်ဖျါဝါသံဝါပဲာ်လၢဒီး နၤဒုးနကြၢးလၢလဲၤဒ့န့ၢ်သးဖိမုၣ်ဖီ ဖိမနၤဖိဟဲက့ၤဆှၢန့ၢ်အီၤလၢဂီၤလၢသီလဲၣ် နဒၣ်အံၤ နမၤတၢ်ဃၣ်ဃၢၤဒုးသးဆိကမိၣ်နကျၢၤဘၣ် ပှၤနၤဖဲဖဲန့ၣ်န့ၣ်နၤ ဝဲန့ၣ်မၤ စီၤပၤဆိကမိၣ်ယဲန့ၣ် အဝဲမၤယဲန့ၣ်လီၤ. အဝဲဒ့န့ၢ် ဖိသၣ်ဖိဝဲန့ၣ် ဒ့န့ၢ်ဝဲဖီလၢဂီၤလၢသီန့ၣ်နီၤ လဲၤဆှၢန့ၢ်ဝဲကစီၤပၤဖိမုၣ်သၢဂၤန့ၣ်လၢဂီၤလၢသီန့ၣ် ဖိတီစုဖိတဖီတဖီ ပှၤဖဲန့ၣ်န့ၣ်နၤ စီၤပၤဖိမုၣ်သဒါန့ၣ်နၤ ကွၢ်ဂ့ၤပသ့ထုးဝဲဒၣ်တၢ်ပိာ်ခွါဖိန့ၣ် လီၤကကၠိလီၤကစဲးန့ၣ် မ့ၢ်တဲလၢလၢ ပှၤကွၢ်ဂ့ၤဒီးပသ့ထုးဝဲန့ၣ်နီၤ အဲၣ်ဘၣ်ဝဲသးသယုၢ်ဘၣ်ဝဲန့ၣ်နီၤ လီၤမၢ်တစဲးဖိန့ၣ် ဆိကမိၣ်ဝဲဂ့ၢ်လဲၤလိၤန့ၣ် မံန့ၢ်အီၤတဝံၣ်လၢၤဘၣ်န့ၣ် တဲလၢတဂ့ၤ မၤတဘၣ်လၢၤဘၣ်. ပှၤနၤ ပမ့ၢ်တဲတၢ်တနံၤန့ၣ်နၤဧၢ စီၤပၤဖိခွါလၢဃၣ်ဃၢၤခံဂၤနၤ ဟဲဃဲဃဲဒီးက့နၤ ဟဲလီၤန့ၣ်နၤ ဟဲကွၢ်ဂ့ၤဝဲဒၣ် စီၤပၤဖိမုၣ် အဝဲဖီခိၣ်ခံဂၤန့ၣ် စီၤပၤဖိမုၣ်ဝဲၢ်ကိခံဂၤန့ၣ် ကွၢ်အဝဲတၢ် စီၤပၤဖိခွါဖိခံဂၤန့ၣ်န့ၣ် ပှၤကွၢ်ဂ့ၤပသ့ထုးဝဲဒၣ်န့ၣ်န့ၣ်နီၤ အဝဲစီၤပၤဖိမုၣ်ဝဲၢ်ကိခံဂၤန့ၣ် တဲယၤန့ၣ် ဝါလၢနီၤဒုး တၢ်ပိာ်ခွါဖိဝဲန့ၣ် ကွၢ်ဝဲဒၣ်ဧၢ ပှၤဝဲပှၤဒိၣ်တၢ်ဂ့ၤဒိၣ်တၢ်ဝါဧၢ သးဝဲသးအဲၣ်ဒိးဒိတၢ်ဂ့ၤဒိတၢ်ဝါယန့ၣ်နၤဧၢနီၤ. ဘျီန့ၣ်မ့ၢ်တဘၣ်ဘၣ်နီၤ အဝဲလဲၤတပျးဝဲဒီးထံၣ်ဒီးဝဲလၢမၤတဘ့ၣ်န့ၣ် ကွၢ်လီၤပိၢ်န့ၣ် ပှၤနီၤ သးဝဲနာ်က့ဒိတၢ်ဂ့ၤသးတဆးယံမးနီၤ တစိယဘၣ်နီၤ သးဒိတၢ်ဂ့ၤဒ်သိးဒီး စီၤပၤဖိခံဂၤန့ၣ်လီၤမး. ပှၤ ဖဲန့ၣ်အဝဲသးတဆံးဘၣ်နီၤ ပှၤနီၤ ပမ့ၢ်တဲလၢလၢာ်န့ၣ်နီၤ အိၣ်ယံာ်ထီၣ်ယံာ်ထီၣ်လီၤန့ၣ်နီၤ အဝဲ တၢ်ဖိ တၢ်ပိာ်ခွါဖိဝဲန့ၣ်န့ၣ်နၤဧၢနီၤ စီၤပၤဖိမုၣ်သဒါန့ၣ် ဟဲဃ့အဲၣ်နၤ ခံဂၤန့ၣ် အဲၣ်ဘၣ်လိာ်သးဒီး မ့ၢ်တဲလၢလၢာ်န့ၣ် မ့ၢ်တဲလၢဖုဒီး အဲၣ်ဘၣ်လိာ်သးဒီးနၤဧၢနီၤ ပှၤမ့ၢ်စီၤပၤဒီးဆိကမိၣ်တၢ်တဘၣ်ဘၣ်နီၤ ပှၤဒီးသးဖိမုၣ်တဂၤလၢအဲၣ်ဘၣ်လၢတၢ်ပိာ်ခွါဖိတဂၤ မ့ၢ်တၢ်ခံဂၤတၢ်အဲၣ်မ့ၢ်မ့ၢ်နီၢ်ကီၢ်ယၤနၤ သးဖိမုၣ်ဒီးတအဲၣ်ဟးအဲၣ်ကြီဘၣ်ဝဲယဲဒီး သးဖိမုၣ်အဲၣ်တပျုၤထုးပသ့ၣ်တၢ်တဂၤ မ့ၢ်တၢ်ယၤ တၢ်အံၤ တၢ်ဒီးတၢ်ပိာ်ခွါဖိနာ်က့မ့ၢ်ကွၢ်လၢလၢာ်န့ၣ် ပှၤဒိတၢ်ဂ့ၤကဲ ပှၤမုၣ်ကနီၤဖိလၢတဃၣ်ဃၢၤန့ၣ် ကွၢ်ဂ့ၤကဲ ပှၤနီၤ ဖဲန့ၣ်န့ၣ် ပမ့ၢ်တဲလၢလၢာ်န့ၣ် အဝဲ ပှၤကမၤ ပှၤကဖျီဝဲသ့ၣ်သ့ မ့ၢ်တဲလၢာ်န့ၣ် ပှၤဖဲဖဲန့ၣ် ဟူထီၣ်သါလီၤလၢ စီၤပၤဖိမုၣ်န့ၣ်နၤ ကဖျီသးဒီးဖိသၣ်ခွါဖိတဂၤလီၤနီၤ ဖဲန့ၣ် ပှၤကမၢကမၣ်နၤတၢ်ဒီး စီၤပၤဖိမုၣ်သၢဂၤန့ၣ် တၢ်ဒိတၢ်ဂ့ၤသၢဂၤလၢာ်လၢာ်ဒီး တဒါတဂၤန့ၣ် ဒိတၢ်ဂ့ၤကတၢၢ်လဲၣ် မ့ၢ်တဲလၢလၢာ်န့ၣ် ဒိတၢ်ဂ့ၤသးတဆးဘၣ် ပှၤဖဲန့ၣ် ပှၤဟဲဒီဒူၣ်ဒီထၢနၤဧၢနီၤ လၢအကျဲန့ၣ် ပၢ်ဒီးအဝဲဒၣ်ဒီးတၢ် အဝဲဖိသၣ်ဖိတဂၤန့ၣ် အမိၢ်အပၢ်ယဲနၤ တသ့ၣ်ညါလိာ်သး ဆိကမိၣ်ဝဲတၢ်ဖိသၣ်တဂၤ မတၤတဂၤလဲၣ် ဖျီသးပှၤအဲၣ်ဒိးထံၣ်ယဲထံၣ်ဧါ လၢအကျါန့ၣ် အမိၢ်အပၢ်သ့ၣ်ဒီး ဒီပုၢ်ဝဲၢ်သ့ၣ်ဟဲယဲနၤ မ့ၢ်တဲလၢာ်န့ၣ် ပှၤနီၤ သ့ၣ်ညါလိာ်သးဘၣ်နၤ တၢ်တသ့ၣ်ညါတၢ်အဝဲ ဖိခွါလၢလၢတၢၢ်လၢထံခါလၢ်တဂၤ တၢ်ဒိၣ်ထီၣ်န့ၢ် 15 နံၣ် 16 နံၣ်လီၤ မၤန့ၢ်ဖးယံာ်လီၤ တၢ်တထံၣ်ဘၣ်မဲာ်သူမဲာ်သၣ်ဒီး တသ့ၣ်ညါဝဲဘၣ်ထံၣ်ဧါ ကသ့ၣ်ညါလီၤက့ၤသးဒ်လဲၣ်န့ၣ်နီၤ အဝဲ ထံကစၢ်န့ၣ်နီၤ ဟဲထီၣ်လၢထံခါလၢ်န့ၣ် ပှၤဝဲကိၢ်လိာ်ထီၣ်ဒၣ်နီၤ ကဟဲမၤသံဝဲဖိသၣ်န့ၣ် ပှၤနီၤ ဖဲအဝဲဟဲထီၣ်ခါန့ၣ်နီၤ ထိၣ်လီၤကဲထီၣ်က့ၤသးလၢပှၤကညီနီၤ မ့ၢ်တဲလၢလၢာ်န့ၣ် ထိၣ်လီၤကဲထီၣ်က့ၤသးလၢပှၤကညီဘျီန့ၣ်နီၤ ဟဲထံၣ်ဝဲဒၣ်န့ၣ်န့ၣ်နီၤ ဖိသၣ်တဂၤနၤဧၢ အဝဲကဖျီသးန့ၣ်နီၤ ထံကစၢ်န့ၣ်ကွၢ်ဒီး ဒီးကဲထီၣ်ပှၤကညီဒီး အဲၣ်ဒိးအိၣ်ဒီးဖိတမါညါဒီး ဖဲန့ၣ် အဝဲသူၣ်လီၤသးလီၤနီၤ ကွၢ်ဒီးပှၤခံဂၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါနီၤ ကဖျီသးန့ၣ်နီၤ ဖဲန့ၣ်န့ၣ် ထံကစၢ်တဂၤန့ၣ်န့ၣ်နီၤ အဝဲကွၢ်ဝဲဒီးသူၣ်ကညီၤသးကညီၤ အဝဲသူၣ်လီၤသးလီၤ ဝဲဖဲန့ၣ်ကမၤသံဝဲဒီးမၤဝဲသံဝဲတလီၢ်လၢၤဘၣ်နီၤ ပမ့ၢ်တဲလၢလၢာ်န့ၣ်နီၤ အဝဲတဲဖျါက့ၤတၢ်ဂ့ၢ်တၢ်ကျိၤလဲၤထီၣ်လၢတၢ်မဲာ်ညါန့ၣ်ပှၤနီၤ ဖိသၣ်ဖိန့ၣ်သ့ၣ်ညါဝဲလီၤမး တၢ်လၢအဝဲကဲထံကစၢ်န့ၣ် အဝဲတၢ် အဝဲကွၢ်ဝဲန့ၣ်သ့ၣ်ညါလီၤနီၤ ပှၤနီၤ ပှၤပျံၤဘၣ်ဝဲကဲ ဖိသၣ်ဖိန့ၣ်ပျံၤဘၣ်ဝဲထံကစၢ်န့ၣ်နီၤ ပှၤတၢ်မၤထံကစၢ်န့ၣ် လဲၤထီၣ်လၢတၢ်မဲာ်ညါန့ၣ်ဘျီ ထံကစၢ်တဲအီၤ တဲပျးန့ၢ်ပှၤကမျၢၢ်ဖိခဲလၢာ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲသးကဲန့ၣ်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  ပှၤနၤဧၢ နၤဖဲန့ၣ် ဖိသၣ်ဖိမိၢ်ပၢ်န့ၣ် ပှၤဧၢ ဖုးပျီၢ်သံပျီၢ်ဂီၤဘၣ်သးန့ၣ်နီၤ အိ သးဖိခွါလၢတၢ်န့ၣ် ဒီးဖဲန့ၣ်န့ၣ်နၤဧၢနၤ စီၤပၤန့ၣ် တၢ်ကမၢကမၣ် မ့ၢ်တၢ်ဂ့ၢ်တၢ်ကျိၤမနုၤလဲၣ် သုတၢ်ခါဒုးဝဲဘံဘူကယၤပာ်ဒီးပှၤစီၤပၤဖဲန့ၣ်နာ်က့နၤဧၢနီၤ ပှၤသူၣ်ဖှံသးညီ ပှၤဒဲစုပီၢ်ခီၣ် စီၤပၤနာ်က့ ဖုတဲာ်ထီၣ်ခံကယၤပာ်အံၤလီၤနၤဧၢ လီၤဖိဒံဖိသၣ်အံၤလီၤနၤ မ့ၢ်တဲလၢန့ၣ် စီၤပၤန့ၣ်တၢ်လီၤသငဲဘျးလၢာ်လံ ပှၤနၤကွၢ်နၤပၢ်နၤ ပမ့ၢ်တဲလၢလၢာ်ဖဲန့ၣ်န့ၣ် ပှၤဒီပှၤမိၢ်ပှၤပၢ် တထံၣ်ဘၣ်ဒီးအဖိဘၣ်ယံာ်လံဘျီနၤ ပှၤဖဲန့ၣ်န့ၣ် မ့ၢ်တဲလၢလၢာ်န့ၣ် ပှၤကွၢ်ဒီးပှၤဟီၣ်ပှၤယၢၤအံၤလီၤနၤ ပှၤလီၤသးကညီၤယဲ ပှၤတထံၣ်ဘၣ်ပှၤဖိယံာ်လီၤ ပှၤထံၣ်လိာ်သးလီၤ ပှၤစံၣ်ပာ်ဖီဟုလိာ်သးကဲန့ၣ်န့ၣ် မ့ၢ်တဲလၢလၢာ်န့ၣ် ပှၤနၤဖဲန့ၣ်န့ၣ် စီၤပၤန့ၣ်ကွၢ်ဒီးကသူၣ်ဖှံသးညီဟီၣ်ညါန့ၣ်နီၤ မ့ၢ်တဲလၢန့ၣ် တၢ်ဝဲတၢ်သးခုဒိၣ်ကတၢၢ်လၢသးတၢ်အိၣ်မူပူၤလီၤ စီၤပၤတဲန့ၣ် ပှၤနၤဖဲန့ၣ်န့ၣ် တၢ်ဒီမိၢ်ဝၤခံဂၤန့ၣ်ထံၣ်လီၤဒီးဖိလီၤန့ၣ် သူၣ်ဖှံသးညီဝဲသးတဆိကမိၣ်ဝဲသးလဲၤလုၢ်ထီၣ်သးဖိလီၤ သးဖိသံသဒၣ်ယဲန့ၣ်နၤ လီၢ်ခံလီၤန့ၣ် ပှၤ တၢ်ဖိသၣ်က့ၤထံၣ်လိာ်သးဒီးမိၢ်ဘျီန့ၣ် သူၣ်ဖှံသးညီနၤဧၢ ဖိခွါကဲထီၣ်ကစီၤပၤယဲနၤဧၢ နၤဖဲန့ၣ်န့ၣ် ထူဒိၣ် ကဲဒိၣ်ထီၣ် ထူတီၤထီၣ်နီၤ မ့ၢ်တဲလၢန့ၣ် နတအိၣ်ဘၣ်လၢတၢ်ဖိတနးပူၤလၢၤဘၣ်နၤ တၢ်ဒီမိၢ်ဝၤခံဂၤန့ၣ် ထံၣ်လၢဖိခွါကဲထီၣ်ကစီၤပၤလီၤဒီး အဖိခွါနာ်က့မၤန့ၢ်အီၤမုၢ်မုၢ်နီၢ်နီၢ်န့ၣ်ဒၣ် မ့ၢ်တဲလၢလၢာ်န့ၣ်နီၤ ဟံၣ်ဖိဃီဖိဒိၣ်ကဲထီၣ်က့ၤဝဲဒၣ်ပှၤကဲဒိၣ်ထူတီၤန့ၣ်နီၤ အီလၢလၢလီၢ်လီၢ်နၤဧၢ ဒီးဒ့မုၣ်ဒ့ဖိ ဒီးမိၢ်ဒီးပၢ်အီဝဲဒၣ်ဒီးဟံၣ်ဒီတဖျၢၣ်န့ၣ် မ့ၢ်တဲလၢန့ၣ်နီၤ တၢ်ဃဲၤပူန့ၣ်လဲၤဝဲဒၣ်ဆီဆီဆီကဲန့ၣ်န့ၣ် တုၤလၢကတၢၢ်ဒိၣ်အဝဲဖျီသးဝံၤဧၢနီၤ သူၣ်ထီၣ်ဟံၣ်ဖိဃီဖိမုာ်မုာ်ခုၣ်ခုၣ်န့ၣ် အိၣ်သကိးဝဲဒၣ်ဝဲန့ၣ် တၢ်ဖှဲးန့ၣ်နီၤ ထံကစၢ်နာ်က့သူၣ်ဖှံသးညီနၤ နီၤ ကဲသးကဲန့ၣ်နီၤ လၢလီၢ်ခံန့ၣ် ကဲထီၣ်က့ၤဝဲတၢ်သူၣ်ဖှံသးညီတပူၤဃီ အဲၣ်လီၤကွံလိာ်သးဒီပုၢ်ဒီဝဲၢ် ခဲလၢာ်ခဲဆ့ဒီးမိၢ်ဒီးပၢ်ဧၢ ဒီးကၠီၤပံၣ်ကၠီၤပၤခဲလၢာ်နီၤ ပူဖိဝဲဒုနီၤ ကတၢၢ်ဖဲလီၤနီၤ အဃိန့ၣ် မ့ၢ်သုကနၣ်မုာ်အီၤဒီးမုာ်အီၤဒ်န့ၣ်နီၤ သု comment ဒီး သုကဟ့ၣ်ဘၣ်ယၤတၢ် သံကွၢ်သံကွၢ်ထီၣ်တၢ်သ့လီၤနီၤ. သုကနၣ်မုာ်မုာ်ဒီးသု like သ့နီၤ. လၢလီၢ်ခံတၢ်ဃဲၤပူဖိတကဟဲထီၣ်ဒီဒူၣ်ဒဲး sorry လီၤနီၤ. ဖဲအံၤလီၤမၢ်န့ၢ်နီတနွံ ဖဲအံၤတချုးတဒးဘၣ်ပှၤ တၢ်ဖံးတၢ်မၤအါအိၣ်လၢကီၢ်ပယီၤဝဲန့ၣ်သ့ၣ်ညါလီၤဒီးတၢ်ဒုးတၢ်ယၤဧၢ ဒီး ဘၣ်ကနၣ်ထံလ့ထံ ဘၣ်ကနၣ်လ့ထံလ့ထံ မ့ၢ်မတၤဒုကဲထီၣ်မတၤဒုကဲထီၣ်နီၤ. အဃိန့ၣ် နၢ်ပၢၢ်ဘၣ်ယၤန့ၣ်တက့ၢ်နီၤ. မ့ၢ်သ့မ့ၢ်ဘၣ်ဒီးဟ့ၣ်ဂံၢ်ဟ့ၣ်ဘါလိာ်သးမ့ၢ်အါ ခါဆူညါဒီးပကတဲအါထီၣ်တၢ်ဃဲၤပူန့ၣ်နီၤ. ခဲခဲဒုဒီး ပပှၤကလုာ်လၢတၢ်ကီတၢ်ခဲပူၤဒု ပကြၢးအိၣ်ဒီးတၢ်မၤစၢၤလိာ်သးနီၤ. ပသုတအိၣ်ဒီးလၢတဂၤလီၢ်တဂၤလီၢ်တဂ့ၤ ပကမၤစၢၤလိာ်သးလၢအဂ့ၤကတၢၢ်န့ၣ်လီၤနီၤ. တၢ်ဘျုးတၢ်ဖှိၣ်ကိးဂၤဒဲး တၢ်ဘျုး. လဲၤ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  လၢကက့ၤယွၤအီၣ်မးလီၤ, မးလီၤယွၤအီၣ်မးလီၤ.